ကစၢ်ယွၤဒိၣ်မး လၢယဒိးန့ၢ်ဘၣ်တၢ်ခွဲးတၢ်ယာ်လၢကဆၢထၢၣ်ဘၣ်လၢတၢ်လီၢ်စီဆှံ ဒီးစံးကတိၤဘၣ်ကစၢ်ယွၤအကလုၢ်ကထါန့ၣ်လီၤ. ဖဲမဟါကသရၣ်ဒိၣ်တဲယၤ လၢယသးညါပူၤဒ်ယဲဒီးညဲ ဘၣ်ဆၣ်သနာ်က့ဒီး ယဆိကမိၣ်လၢ ကစၢ်ယွၤဆိၣ်ဂ့ၤယၤ ဒီးဟ့ၣ်ယၤတၢ်ခွဲးတၢ်ယာ်ဒ်အံၤအဃိသတးဒီး ယတူၢ်လိာ် ဒီးယသးခုစံးဘျုးဘၣ်ကစၢ်ယွၤ တကးဘၣ်စံးဘျုးဘၣ်သရၣ်ဒိၣ် ဒီးမိၢ်ပၢ်ခိၣ်နၢ်သရၣ်သမါ ဒီပုၢ်ဒီဝဲၢ်ယွၤပှၤဂီၢ်မုၢ်ကိးဂၤဒဲး လၢဆၢကတီၢ်ခဲအံၤ ပထံၣ်ဘၣ်လီၤပသး မ့ၢ်ဒၣ်ကစၢ်ယွၤပာ်မူပှၤလီၤ. ဒီးပမ့တမ့ၢ်လၢကစၢ်ယွၤပာ်မူပှၤ ပထံၣ်လီၤပသးတသ့ဘၣ်. အဃိသတးဒီးပစံးဘျုးကစၢ်ယွၤဒိၣ်မးလၢပာ်မူပှၤလၢမုၢ်နံၤအသီတနံၤလၢတ့လီၤဝဲ ဒီးကစၢ်ယွၤန့ၣ် တ့လီၤမုၢ်နံၤအသီန့ၣ် အဲၣ်ဒိးလၢပကသးခု အဲၣ်ဒိးလၢပကစံးထီၣ်ပတြၢၤအီၤန့ၣ်လီၤ. ဒီးတနံၤညါအံၤဒ်အမ့ၢ်စ့ၢ်ကီး မုၢ်အိၣ်ဘှံးနံၤ ကစၢ်ယွၤအမုၢ်နံၤစီဆှံ ဒီးပပာ်ဖှိၣ်ထီၣ်ပသးအါဒံအါဂၤ လၢသရိာ်စိမိၤပူၤ ဒီးလၢဆဲးကျိးန့ၢ်တီၤ လၢထံလီၢ်ကီၢ်ပူၤမ့ၢ်ဂ့ၤ ထံဆၢကီၢ်ဆၢ ထံဂၤကီၢ်ဂၤအိၣ်ဝဲဒၣ်အါမး ပဆၢဂ့ၤလီၤပသး မ်ကစၢ်ယွၤအတၢ်ဃူတၢ်မုာ် ကပၢပၢၤပဝဲသ့ၣ်ကိးဂၤဒဲး ဒီးပကလၢပှဲၤဒီးကစၢ်ယွၤအတၢ်အဲၣ် တၢ်သူၣ်ခုသးခု မ့ၢ်တၢ်ဆၢဂ့ၤအဆိကတၢၢ်န့ၣ်လီၤ. ဒီးတနံၤညါအံၤစ့ၢ်ကီးန့ၣ် ယဃုထၢဝဲဒၣ်တၢ်ဂ့ၢ်န့ၣ် ဘၣ်ဃးဒီးလၢယနီၢ်ကစၢ်ဒၣ်ဝဲ ယပလၢၢ်ဘၣ် ဒီးယပလၢၢ်ဘၣ်ထံထံဆးဆးအဃိသတးဒီး ယဃုထၢဝဲ တၢ်အိၣ်မူ ပတၢ်အိၣ်မူမ့ၢ်နီၤ ကစၢ်ယွၤပာ်မူပှၤအဃိသတးဒီး တနံၤဂီၢ်တနံၤဂီၢ် ပကလဲၤတၢ်န့ၣ် ပဘၣ်လဲၤတၢ်လၢကစၢ်ယွၤအဂံၢ်အဘါလီၤ. ပကဘၣ်လဲၤဃုာ်တၢ်ဒီးကစၢ်ယွၤလီၤ. Walk with God မ့ၢ်နီၤ. ဒီးဘၣ်မနုၤအဃိလၢယဃုထၢတၢ်ဝဲန့ၣ်လဲၣ်န့ၣ် ယဆိကမိၣ်လီၤက့ၤမ့ၢ်နီၤ လၢမုၢ်ဂၤနံၤန့ၣ် ယအိၣ်တဆူၣ်တၢ်ဆးလီၤ. ယအိၣ်တဆူၣ်တၢ်ဆးဒီး ယဘၣ်လဲၤဆ့ခါထီဘိ ဒီးယဘၣ်အီကသံၣ်ဖီၣ်ထီဘိလီၤ. ဒီးယဘါထုကဖၣ်လီၤ. ကစၢ်ယွၤဧၢ, ယတူၢ်ဘၣ်တၢ်ဆါ, နတူၢ်လၢယသကိးလီၤ ယသ့ၣ်ညါ, ဒီးယပျိၢ်ဃံ နပျိၢ်ဃံလီၤ, ယစုနစုလီၤ, ယခီၣ်နခီၣ်လီၤ. အဃိသတးဒီး နမ့ၢ်မၤဘျါယၤဒီး ယမ့ၢ်ဘျါက့ၤ ဒီးယမ့ၢ်ဟးထီၣ်ဟးလီၤ လၢတၢ်သးခုကစီၣ်တၢ်ဖံးတၢ်မၤဒီး မ့ၢ်ဒၣ်တၢ်ဘျုးလီၤ. နာ်က့ဒီး ယမ့ၢ်ဘၣ်ကွၢ်ဆၢၣ်မဲာ်တူၢ်ဘၣ်ဒ်အံၤ ဘၣ်ဆၣ်သနာ်က့ ဒီးယလဲၤလၢနဂံၢ်နဘါသ့လီၤ. ဘၣ်မနုၤလဲၣ် နအိၣ်ဒီးယၤထီဘိလီၤ. အဃိသတးဒီး ယစံးဘျုးနၤလီၤ. ထီဘိယဘါထုကဖၣ်ဒ်န့ၣ် ဒီးယပလၢၢ်ဘၣ်ဝဲဒၣ်လၢ တနံၤညါအံၤန့ၣ် ယအိၣ်ဆူၣ်အိၣ်ချ့ထီၣ်ကယီကယီ, ဒီးလၢ စးထီၣ်လၢလါ February န့ၣ် ကိးညၣ်ထီၣ်ဖးဒိၣ် ကတုၤလၢယကဘၣ်လဲၤဆ့ခါန့ၣ်တအိၣ်ဘၣ်, တၢ်ကဆါတကံတုၤဒၣ်လဲာ်န့ၣ် ယကဘၣ်မံလီၤလၢလီၢ်မံခိၣ်စ့ၢ်ကီးတအိၣ်ဘၣ်. အဃိသတးဒီးစံးဘျုးကစၢ်ယွၤဒိၣ်မးလီၤ. ကီၢ်ဆၢကတီၢ်ဒဲးလၢပတၢ်အိၣ်မူပူၤန့ၣ် ပကဘၣ်လဲၤတၢ်ဒီးကစၢ်ယွၤလီၤ. တနံၤဂီၢ်တနံၤဂီၢ်လီၤ. ယဲန့ၣ်ယပာ်လီၤယသး ယတဲကစၢ်ယွၤလီၤ. ခဲမုၢ်ဆ့ၣ်တၢ်ကမၤအသးဒီးပှၤဒ်လဲၣ်န့ၣ် ပတသ့ၣ်ညါနီတဂၤဘၣ်. နာ်က့ဒီးလၢတနံၤဂီၢ်န့ၣ် ပစးထီၣ်ပမုၢ်နံၤဒီးကစၢ်ယွၤ, ကစၢ်ယွၤပာ်မူပှၤတၢ်ဘျုးလီၤ. ကစၢ်ယွၤဧၢ, ပကလဲၤတၢ်တနံၤညါအံၤ စိာ်ဆှၢပှၤ, ပအးလီၤလၢကစၢ်ယွၤအစုပူၤဒီး ပကမူဒၣ်တနံၤဂီၢ်. အဃိသတးဒီး ယစံးဘျုးကစၢ်ယွၤ စိာ်ဆှၢယၤတနံၤဘၣ်တနံၤ တုၤလီၤကဒီးလၢမုၢ်နံၤတနံၤညါအံၤ, ဒီးပဝဲသ့ၣ်ယွၤအပှၤဂီၢ်မုၢ်ကိးဂၤဒဲး ယနာ်လၢကအိၣ်ဒီးတၢ်သးခုစံးဘျုးကစၢ်ယွၤ လၢကစၢ်ယွၤပာ်မူပှၤတုၤလၢမုၢ်မဆါတနံၤအံၤအဃိန့ၣ်လီၤ. ဒီးယဃုထၢတၢ်ဝဲန့ၣ် ဘၣ်မနုၤအဃိလၢပဘၣ် လၢပတၢ်အိၣ်မူန့ၣ် ပဘၣ်လဲၤတၢ်ဒီးကစၢ်ယွၤကိးနံၤဒဲးလဲၣ်. ယဃုထၢဝဲဒၣ်မုၢ်က လံာ်စီဆှံအခီၣ်တဃၣ်န့ၣ် ဘၣ်ဃးဒီးသုးခိၣ်စီၤကန့လံအဂ့ၢ်လီၤ. ပမ့ၢ်ဆိကမိၣ် ဘျီကနဲဒုတဘၣ်ဃးတၢ်နီတမံၤဘၣ်. ဘၣ်ဆၣ်သနာ်က့ဒီး သုးခိၣ်စီၤကန့လံန့ၣ် မ့မ့ၢ်ပှၤရိမ့ၤအသုးခိၣ်တဂၤဘၣ်ဆၣ်သနာ်က့န့ၣ် အဝဲအဲၣ်ယွၤ ယူးယီၣ်ယွၤ တမ့ၢ်ပှၤလၢဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤဒံးဘၣ်. ပမ့ၢ်တဲလၢတၢ်ကတိၤယိယိန့ၣ် တဒိးန့ၢ်ဘၣ်တၢ်ဒိးဆူၣ်ဒိးဘျၢဒံးဘၣ်. ဘၣ်ဆၣ်သနာ်က့ဒီး အဝဲအဲၣ်ကစၢ်ယွၤ, အဝဲသ့ၣ်ညါကစၢ်ယွၤအကလုၢ်ကထါ, မ့ၢ်တသ့ၣ်ညါဝဲလီၤတံၢ်လီၤဆဲးဘၣ်ဆၣ်သနာ်က့န့ၣ် အဝဲဒၣ်အဟံၣ်ဖိဃီဖိသ့ၣ်တဖၣ်န့ၣ် ယူးယီၣ်ပာ်ကဲယွၤ, ဒီးဒ်မၤလိဘၣ်ဝဲအသိး ဒ်နၢ်ပၢၢ်ဘၣ်ဝဲအသိးန့ၣ် အိၣ်မူဝဲဒၣ် ဒ်သိးကစၢ်ယွၤအတၢ်ဘၣ်သး မၤစၢၤပှၤဖှီၣ်ဖိယာ်ဖိ ဟ့ၣ်ခီဟ့ၣ်နီၤပှၤလၢလိၣ်တၢ်မၤစၢၤသ့ၣ်တဖၣ်, မ့မ့ၢ်ပှၤတခီဘီမုၢ်ဖိဘၣ်ဆၣ်သနာ်က့ဒီး အိၣ်တၢ်ဒူၣ်တၢ်ဆၢတအိၣ်ဘၣ်ဘၣ်နီၤ. အဃိသတးဒီး ကစၢ်ယွၤထံၣ် ကစၢ်ယွၤသ့ၣ်ညါ ထီဘိအိၣ်ဒီးတၢ်ထုကဖၣ်, အတၢ်ထုကဖၣ်သ့ၣ်တဖၣ်စ့ၢ်ကီး ထီၣ်ဘးဆူကစၢ်ယွၤအအိၣ်, ဒီးအတၢ်ဟ့ၣ်မၤစၢၤသ့ၣ်တဖၣ် အတၢ်ယူးယီၣ်ပာ်ကဲကစၢ်ယွၤသ့ၣ်တဖၣ်စ့ၢ်ကီး ကစၢ်ယွၤထံၣ်သ့ၣ်ညါခဲလၢာ်ခဲဆ့ မ့ၢ်တၢ်အိၣ်မူလၢအဘၣ်ကစၢ်ယွၤအသးအဃိသတးဒီး ကစၢ်ယွၤသုးကျဲၤတၢ်အဂ့ၤကတၢၢ် ပျဲလီၤမူခိၣ်ကလူး ဒ်သိးလၢစီၤပ့းတရူးကဟဲဘၣ်လၢအဝဲသ့ၣ်အိၣ် ဒီးကဒိးန့ၢ်တၢ်အုၣ်က့ၤခီၣ်က့ၤစ့ၢ်ကီးန့ၣ်လီၤ. ဒီးလၢပတၢ် ယတၢ်ခိၣ်တီအဝဲအံၤန့ၣ် လဲၤတၢ်ဒီးကစၢ်ယွၤကိးနံၤဒဲးန့ၣ် ဘၣ်မနုၤအဃိလၢ လဲၤတၢ်ဒီးကစၢ်ယွၤန့ၣ် မ့ၢ်တၢ်မနုၤလဲၣ်. တၢ်လၢတၢ်လဲၤတၢ်ဒီးကစၢ်ယွၤန့ၣ် မ့ၢ်ဝဲဒၣ် တၢ်တခါလၢပအိၣ်မူလၢတၢ်ဘၣ်ကစၢ်ယွၤအသးလီၤ. ပဘၣ်ရ့ဒီးကစၢ်ယွၤဘူးဘူးတံၢ်တံၢ်, ပကဘၣ်အိၣ်ဒီးတၢ်အဲၣ်ဖးကစၢ်ယွၤကလုၢ်ကထါ, ပကဘၣ်အိၣ်ဒီးတၢ်ထုကဖၣ်တဲကစၢ်ယွၤလၢပဂ့ၢ်ပကျိၤ, ပကဘၣ်အိၣ်ဒီးတၢ်ဒိကနၣ်ကစၢ်ယွၤအကလုၢ်ကထါအတၢ်မၤလိာ်သ့ၣ်တဖၣ်. ပမ့ၢ်ဖးကစၢ်ယွၤအကလုၢ်ကထါန့ၣ် မ့ၢ်ကစၢ်ယွၤကတိၤတၢ်ဒီးပှၤလၢ တၢ်လၢပကဘၣ်မၤဒ်လဲၣ် ပကဘၣ်အိၣ်မူဒ်လဲၣ် ကစၢ်ယွၤတဲပှၤလီၤ. ပမ့ၢ်ဘါထုကဖၣ်တၢ်န့ၣ် မ့ၢ်ပကတိၤတၢ်ဒီးကစၢ်ယွၤ, ပတဲကစၢ်ယွၤလၢပဂ့ၢ်ပကျိၤသ့ၣ်တဖၣ်, ဒီးမ့ၢ်စ့ၢ်ကီးတၢ်တခါလၢပဘၣ်ပာ်သူၣ်ပာ်သး, ပဘၣ်ပာ်လုၢ်ပာ်ပှ့ၤ, ဒီးပဘၣ်လဲၤတၢ်ဒ်တၢ်ဘၣ်ကစၢ်ယွၤအသးအဃိသတးဒီး တၢ်လဲၤတၢ်ဒီးကစၢ်ယွၤန့ၣ် မ့ၢ်ဝဲတၢ်အကါဒိၣ်. ဘၣ်မနုၤအဃိလၢပဘၣ်လဲၤတၢ်ဒီးကစၢ်ယွၤလဲၣ်. ကစၢ်ယွၤန့ၣ် မ့ၢ်ကစၢ်လၢအပှ့ၤက့ၤပှၤလၢကစၢ်ခရံာ်အသွံၣ်စီဆှံ. ပမ့ၢ်ကွၢ်လၢ ဝံယၡါယၤ 43 အဆၢဖိ 1, အခီၣ်ထံးဖိတဆၢလီၤန့ၣ်နီၤ, အဂ့ၢ်ဒ်အံၤ, ယပှ့ၤက့ၤလံနၤလီၤ. ယကိးလံနၤလၢနမံၤလီၤ. နမ့ၢ်ယတၢ်လီၤ. ကစၢ်ယွၤပှ့ၤက့ၤပှၤ, ပမ့ၢ်ကစၢ်ယွၤအတၢ်, ပကိးလီၤပသးလၢပှၤစူၢ်က့ၤနာ်က့ၤကစၢ်ယွၤ, ကစၢ်ခရံာ်အတၢ်တူၢ်သံအသး, ပနာ်ကစၢ်ခရံာ်လၢတၢ်အုၣ်က့ၤခီၣ်က့ၤကစၢ်အဃိသတးဒီး ပတၢ်ဒဲးဘးသ့ၣ်တဖၣ်န့ၣ် ဘၣ်တၢ်သ့စီကွံာ်ဝဲဒၣ်လၢကစၢ်ခရံာ်အသွံၣ်စီဆှံ, ပမ့ၢ်ပှၤသ့ၣ်တဖၣ်လၢ ကစၢ်ယွၤပှ့ၤက့ၤပှၤ, ပမ့ၢ်ကစၢ်ယွၤအတၢ်, ဒီးပတမ့ၢ်စ့ၢ်ကီးပှၤလၢပီပီပဲပဲဘၣ်, ဘၣ်မနုၤလဲၣ်ဆိဒီး ပမ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ ဘၣ်တၢ်ပှ့ၤပှၤလၢကစၢ်ခရံာ်အသွံၣ်စီဆှံအဃိသတးဒီး ဒ်ပမ့ၢ်ပှၤလၢဘၣ်ဃးဒီးကစၢ်ယွၤအဃိန့ၣ် ပဘၣ်အိၣ်ဒီးတၢ်လဲၤတၢ်ဒီးကစၢ်ယွၤလီၤ. ပဘၣ်အိၣ်လၢကစၢ်ယွၤအတၢ်ပၢလီၤ. ဒ်သိးခဲအံၤပဝဲသ့ၣ် ပဟံၣ်ဖိဃီဖိ ပဖိပလံၤသ့ၣ်တဖၣ်န့ၣ် ဘၣ်ဃးဒီးပှၤလီၤ. အဝဲသ့ၣ်န့ၣ် မ့ၢ်ပတၢ်လၢကစၢ်ယွၤဟ့ၣ်ပှၤလီၤ. ဘၣ်အိၣ်လၢပတၢ်ပၢဆှၢအဖီလာ်လီၤ. ဘၣ်ဒိကနၣ်ပကလုၢ်လီၤ. အဃိသတးဒီး ပဝဲသ့ၣ်တဖၣ်စ့ၢ်ကီး ဒ်ပမ့ၢ်ကစၢ်ယွၤအဖိ ပဘၣ်အိၣ်လၢကစၢ်ယွၤအတၢ်ပၢဆှၢအပူၤ, ပဘၣ်အိၣ်ဘူးဘူးတံၢ်တံၢ်ဒီးကစၢ်ယွၤ, ပဘၣ်ကတိၤတၢ်ဒီးကစၢ်ယွၤ, ပဘၣ်ဒိကနၣ်အကလုၢ်, ပဘၣ်မၤတၢ်ဒ်တၢ်ဘၣ်အသးလီၤ. ဖဲမုၢ်ကၢၢ် သးဝံၣ်လၢပသးဝံၣ်လီၤ. ဒ်မၢပှၤန့ၣ် ပကဘၣ်မၤလီၤ. ဒ်တဲပှၤန့ၣ် ပကဘၣ်ကနၣ်လီၤ. အဝဲန့ၣ်မ့ၢ်တၢ်လဲၤတၢ်ဒီးကစၢ်ယွၤန့ၣ်လီၤ. ဒီးဘၣ်မနုၤအဃိလၢပဘၣ်လဲၤတၢ်ဒီးကစၢ်ယွၤလဲၣ်. ဝံမံကၤအဆၢဒိၣ် 6 အဆၢဖိ 8 န့ၣ်, ပှၤကညီဧၢ, အဝဲဒၣ်ဒုးနဲၣ်တ့ၢ်နတၢ်လၢအဂ့ၤလီၤ. မ့တမ့ၢ်ဘၣ်အမၢနမၤတၢ်တီတၢ်လိၤ, ဒီးအဲၣ်ဒိးတၢ်သးကညီၤ, ဒီးလဲၤတၢ်ဒီးနကစၢ်လၢနသးစူၤန့ၣ်ဘၣ်ဒီး မ့ၢ်အမၢနၤလၢမနုၤလဲၣ်. ဝံမံကၤအဆၢဒိၣ် 6 အဆၢဖိ 8, ဝံမံကၤအဆၢကတီၢ် ပှၤအံၣ်စရ့လးဖိသ့ၣ်တဖၣ် လၢကလံၤထံးဂ့ၤ ကလံၤစိးဂ့ၤ ပှၤအံၣ်စရ့လးဖိဒီးပှၤယူဒၤဖိ အဝဲသ့ၣ်တဖၣ်န့ၣ် အိၣ်ဒီးတၢ်လဲၤထီၣ်လဲၤထီအဆၢကတီၢ်လီၤ. တၢ်လဲၤထီၣ်လဲၤထီတဘျီတၢ်န့ၣ် အဝဲသ့ၣ်န့ၣ် အိၣ်ဒီးတၢ်သူၣ်ပ့ၤနီၣ်သးပ့ၤနီၣ်ကစၢ်ယွၤအကလုၢ်ကထါ, တအိၣ်မူဒ်သိးတၢ်ဘၣ်ကစၢ်ယွၤအသးဘၣ်, တလဲၤတၢ်ဒ်ကစၢ်ယွၤအသးဘၣ်. အဝဲသ့ၣ်န့ၣ် တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်ဒၣ်လဲာ်န့ၣ် တအိၣ်မူတီတီလိၤလိၤဘၣ်, အဲၣ်နၢအဲၣ်ပဲာ် ပှၤဖှီၣ်ဖိယာ်ဖိ, ဒီးအဝဲသ့ၣ်န့ၣ် အိၣ်မူဒ်တၢ်ဘၣ်အသးအသိးလီၤ. မၤနးမၤဖှီၣ် ပှၤထူစံာ်လိာ်ပှဲၤဖိသ့ၣ်တဖၣ်, အဝဲသ့ၣ်န့ၣ်သ့ဝဲဒၣ်, မ့ၢ်သးလီတၢ်န့ၣ် သ့ဝဲဒၣ်အကူအကၤ သ့တၢ်ဖိတၢ်လံၤခဲလၢာ်ခဲဆ့ ဒီးဒုးကဲထီၣ်ဝဲဒၣ်လၢ လဲၤကၠိၣ်သ့ၣ်တဖၣ်. အဃိသတးဒီး ဝံမံကၤန့ၣ် ကစၢ်ယွၤကတိၤတၢ်ခီဖျိဝံမံကၤဒုးပလီၢ်အဝဲသ့ၣ်လီၤ. ကစၢ်ယွၤအသူၣ်ဒိၣ်သးဖျိးန့ၣ်ကဘၣ်အဝဲသ့ၣ်လီၤ. ဘၣ်ဆၣ်သနာ်က့ဒီး အဝဲသ့ၣ်န့ၣ် တဒိကနၣ်ဘၣ်. အဃိသတးဒီး ပကဘၣ်လဲၤတၢ်ဒီးကစၢ်ယွၤဒ်လဲၣ်န့ၣ် ပကဘၣ်အိၣ်မူလၢတၢ်တီတၢ်လိၤ, ပကဘၣ်ဃုထၢတၢ်လၢအဘၣ် တၢ်လံၣ်တၢ်လီတဘၣ်အိၣ်ဘၣ်, တၢ်အဲၣ်နၢအဲၣ်ပဲတဘၣ်အိၣ်ဘၣ်, ဝံၤတၢ်န့ၣ် ပတဘၣ်အိၣ်စ့ၢ်ကီးဒီးတၢ်သူၣ်လီသးကွံ, ဒီးပတဘၣ်အိၣ်စ့ၢ်ကီးဒီး တၢ်ပာ်လီၤတၢ်ကမၣ်, တၢ်စၢဃာ်ပှၤတၢ်ကမၣ်, ဒီးပတဘၣ်အိၣ်စ့ၢ်ကီးဒီးတၢ်သူၣ်ဟ့သးဟ့ဘၣ်. ဒီးအဂၤတမံၤန့ၣ် ပတဘၣ်အိၣ်စ့ၢ်ကီးဒီး တၢ်အိၣ်မူလၢတဘၣ်ကစၢ်ယွၤအသးဘၣ်. မ့မ့ၢ်တခီန့ၣ် ဒ်ဝံမံကၤတဲဘၣ်အဝဲအသိးလီၤ. ပကဘၣ်အိၣ်ဒီးတၢ်ဝံသးစူၤ တၢ်ဆီၣ်လီၤသးလီၤ. ပမ့ၢ်တအိၣ်ဒီးတၢ်ဝံသးစူၤ တၢ်ဆီၣ်လီၤသးန့ၣ် တၢ်စံၣ်ညီၣ်ကဘၣ်လီၤ. အဝဲတဲဘၣ်ပှၤအံၣ်စရ့လးဖိသ့ၣ်တဖၣ်, ပှၤယူဒၤဖိသ့ၣ်တဖၣ်လီၤ. ဘၣ်ဆၣ်ဒီးအဝဲသ့ၣ်တဒိကနၣ်ဘၣ်. မ့မ့ၢ်ပဝဲသ့ၣ်ဖဲအံၤမ့ၢ်စ့ၢ်ကီး ဝံမံကၤကတိၤတၢ်ဒီးပှၤလီၤ. အဃိသတးဒီး လၢပတၢ်အိၣ်မူပူၤန့ၣ် ပဘၣ်လဲၤတၢ်ဒီးကစၢ်ယွၤလီၤ. ပတလဲၤတၢ်ဒီးကစၢ်ယွၤတသ့ဘၣ်. ဒီးလၢပလဲၤတၢ်ဒီးကစၢ်ယွၤအပူၤန့ၣ် ပလဲၤတၢ်ဒီးကစၢ်ယွၤကိးမုၢ်နံၤမုၢ်နၤန့ၣ် တၢ်မၤတံာ်တာ်ပှၤ တၢ်တြီပှၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ကလၤတံအဆၢဒိၣ် 5 အဆၢဖိ 16, ဘၣ်ဆၣ်ဒီးယစံးယဲၢ်, လဲၤတၢ်လၢသးအပူၤတက့ၢ်. ဒီးသုညၣ်အသးကွံတၢ်န့ၣ် သုတမၤလၢထီၣ်ပှဲၤထီၣ်တဂ့ၤ. လံာ်ကလၤတံ စီၤပီလူးသိၣ်ဝဲဒၣ်ပှၤကလၤတံဖိသ့ၣ်တဖၣ် တၢ်အဲၣ်တၢ်လၢဟီၣ်ခိၣ်, တၢ်အဲၣ်တၢ်လၢတၢ်ဖျါလၢခိ, တၢ်အဲၣ်တၢ်လၢကျဲတဘၣ်တဘိသ့ၣ်တဖၣ်, တၢ်သူၣ်ကွံသးကွံတၢ်လၢပှၤဂၤအတၢ်သ့ၣ်တဖၣ်, အိၣ်ဒီးသူၣ်အၢသးအၢသ့ၣ်တဖၣ်, ထံၣ်ပှၤအတၢ်အၢသ့ၣ်တဖၣ်, ဒီးတကးဒံးဘၣ် တၢ်တဒိကနၣ်လီၤသးသ့ၣ်တဖၣ်, တၢ်တပျၢ်လီၤတၢ်ကမၣ်သ့ၣ်တဖၣ်, အဝဲန့ၣ် ပတဘၣ်မၤဘၣ်. မ့ၢ်တၢ်တြီ လၢပကလဲၤတၢ်ဒီးကစၢ်ယွၤကိးနံၤဒဲးအဂီၢ်န့ၣ် တၢ်သ့ၣ်တဖၣ်အံၤ မ့ၢ်တၢ်လၢအတြီပတၢ်အိၣ်မူစ့ၢ်ကီးန့ၣ်လီၤ. အဃိသတးဒီး ပမ့မ့ၢ်ပှၤသ့ၣ်တဖၣ်လၢအဲၣ်ဒိးလဲၤတၢ်ဒီးကစၢ်ယွၤကိးနံၤဒဲးန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢပာ်တ့ၢ်ကွံာ်တၢ်သ့ၣ်တဖၣ်အံၤ ဒီးလဲၤတၢ်ဒီးကစၢ်ယွၤန့ၣ်လီၤ. ဒီးအဂၤတခါန့ၣ် ပလဲၤတၢ်ဒီးကစၢ်ယွၤန့ၣ် ပမၤန့ၢ်တၢ်ဘျုးတၢ်ဖှိၣ်တၢ်မနုၤလဲၣ်. ပကကွၢ်စီၤဒၤဝံးအတၢ်အိၣ်မူ မ့ၢ်ပှၤတဂၤလၢလဲၤတၢ်ဒီးကစၢ်ယွၤလီၤ. ဘၣ်ဆၣ်ဒီးအဝဲမၤကမၣ်တၢ်, မၤကမၣ်တၢ်, နာ်က့ဒီးအသးန့ၣ်ကဆှီ, အသးန့ၣ်ဘူးဒီးကစၢ်ယွၤ, စဲဘူးဒီးကစၢ်ယွၤလီၤ. ဒီးတုၤမၤကမၣ်တၢ်န့ၣ် သ့ၣ်ညါလီၤအသးန့ၣ် ပီၢ်ယၢ်လီၤအသးနီၢ်နီၢ်လီၤ. အဃိသတးဒီး ဒိးန့ၢ်က့ၤဝဲတၢ်ဆိၣ်ဂ့ၤလၢကစၢ်ယွၤအအိၣ်န့ၣ်လီၤ. ဒီးစီၤကံဒိၣ်စ့ၢ်ကီး လဲၤတၢ်ဒီးကစၢ်ယွၤလီၤ. ဒ်ကစၢ်ယွၤတဲအီၤအသိးန့ၣ် ဒိကနၣ်ဝဲအဃိသတးဒီး မၤနၢၤတၢ်န့ၣ်လီၤ. အဃိသတးဒီး ပမ့ၢ်လဲၤတၢ်ဒီးကစၢ်ယွၤန့ၣ် ပကမၤန့ၢ်တၢ်မနုၤလဲၣ်. ပကမၤန့ၢ်တၢ်သူၣ်ခုသးခု, ပကသ့ၣ်ညါကျဲလၢအဘၣ်, ဒီးတၢ်အၢမ့ၢ်ဟဲဘၣ်ပှၤမး ပကဟးဆှဲးကသ့, တၢ်လ့ပစီမ့ၢ်ဘၣ်ပှၤ ပမၤနၢၤကသ့, ဒီးတကးဒံးဘၣ် ပတၢ်အိၣ်မူကအိၣ်ဒီးတၢ်မၤနၢၤ, ကအိၣ်ဒီးတၢ်သူၣ်ခုသးခုန့ၣ်လီၤ. ဒီးပတၢ်အိၣ်မူစ့ၢ်ကီး ကလၢပှဲၤဒီးအခီပညီစ့ၢ်ကီးန့ၣ်လီၤ. ဒီးပဝဲသ့ၣ်တဖၣ်န့ၣ် ပကဘၣ်မၤဒ်လဲၣ်. ပကလဲၤတၢ်ဒီးကစၢ်ယွၤန့ၣ်မ့ၢ်လံ, ပကမၤဒ်လဲၣ်. အလီၢ်အိၣ်ဝဲဒၣ်လၢပကဘၣ်သ့ၣ်ညါလီၤပသး, လံာ်စီဆှံလၢအအိၣ်ဒီးပှၤ, ပမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤလီၤ. ပှၤလၢပျၢၤသ့ၣ်တဖၣ်တဖးဘၣ်လံာ်စီဆှံဘၣ်, ပှၤလုၢ်ဒိၣ်, ပှၤလုၢ်တၢ်အဒိၣ်သ့ၣ်တဖၣ်လီၤ. ဘၣ်ဖီၣ်ဘၣ်လံာ်စီဆှံ, ဘၣ်ဖးဘၣ်လံာ်စီဆှံလီၤ. ပဝဲသ့ၣ်ဒုးပဘၣ်ဆိၣ်ဂ့ၤ, ပဘၣ်ဆိၣ်ဂ့ၤ ပဖးဘၣ်. အဃိသတးဒီး မ်ပသုတကၢၢ်ဖးလံာ်စီဆှံတဂ့ၤ, ပဘၣ်ဖးလံာ်စီဆှံမ့ၢ်အါ, ပကဒိကနၣ်ကစၢ်ယွၤအကလုၢ်, ကစၢ်ယွၤတဲပှၤတၢ်မနုၤလဲၣ်. ဒီးပကဘါထုကဖၣ်တၢ်အါအါ, ပကတဲကစၢ်ယွၤလၢပဂ့ၢ်ပကျိၤ, ပတၢ်ကိၢ်တၢ်ဂီၤ တၢ်ကီတၢ်ခဲအိၣ်ဒ်လဲၣ် ပကတဲပျးကစၢ်ယွၤ, ဒီးပကမ့ၢ်ပှၤသ့ၣ်တဖၣ်လၢရ့ဒီးကစၢ်ယွၤဘူးဘူးတံၢ်တံၢ်, ပခရံာ်ဖိကဒဲကဒဲစ့ၢ်ကီး ပကရ့လိာ်ပသးလၢသးနီၢ်နီၢ်, သုတမ့ၢ်တၢ်ဘ့ၣ်ခိၣ်တဂ့ၤ, မ့မ့ၢ်တခီန့ၣ် ပကရ့လိာ်ပသးလၢနီၢ်သးနီၢ်နီၢ်, အဝဲန့ၣ်အလီၢ်အိၣ်ဝဲဒၣ်လီၤ. ပကဘၣ်မၤဒ်န့ၣ်လီၤ. ပမ့ၢ်မၤဒ်န့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢ လဲၤတၢ်ဒီးကစၢ်ယွၤ လၢပတၢ်အိၣ်မူပူၤ တနံၤဘၣ်တနံၤန့ၣ်လီၤ. လၢလံာ်စီဆှံအပူၤန့ၣ် ပထံၣ်ဘၣ်လၢ ပှၤလၢအလဲၤတၢ်ဒီးကစၢ်ယွၤ အိၣ်ဝဲဒၣ်အါမးလီၤ. ဘၣ်ဆၣ်လၢအကျါန့ၣ် ပကကွၢ်စီၤဃိၣ်နိၣ်နီၤ, စီၤဃိၣ်နိၣ်ဒုးပသ့ၣ်ညါဘၣ်လီၤ. 1မိၤၡ့အဆၢဒိၣ် 5 အဆၢဖိ 24, စီၤဃိၣ်နိၣ်လဲၤတၢ်ဒီးကစၢ်ယွၤလီၤ. ဒီးလၢခံဒီးကစၢ်ယွၤဟံးထီၣ်က့ၤအီၤလီၤ. မုၢ်ဆါမုၢ်နၤအဝဲလဲၤတၢ်ဒီးကစၢ်ယွၤလီၤ. မ့ၢ်ပှၤတဂၤလၢဘၣ်ကစၢ်ယွၤအသး. 1မိၤၡ့အဆၢဒိၣ် 6 အဆၢဖိ 9, ပကကွၢ်စီၤနိအၤ, စီၤနိအၤန့ၣ် အဝဲန့ၣ်လၢပှၤအၢပှၤသီအကျါန့ၣ် မ့ၢ်ပှၤတဂၤလၢအတီအလိၤ, ဒီးပျံၤကစၢ်အဲၣ်ကစၢ် ဒိကနၣ်ကစၢ်ယွၤအကလုၢ်, အဃိသတးဒီးကစၢ်ယွၤမၢအဘှီထီၣ်ကဘီဒီးဘှီထီၣ်ဝဲလီၤ. ပှၤနံၣ်ဘၣ်ဖးလဲအီၤ ပှၤဒုၣ်ဒွဲၣ်အီၤဘၣ်ဆၣ်သနာ်က့ဒီး ဒ်ကစၢ်ယွၤမၢအီၤအသိး, ဒီးအဝဲမၤဝဲဒိကနၣ်ဝဲအဃိသတးဒီး အဝဲဒီးဟံၣ်ဖိဃီဖိ ပူၤဖျဲးဝဲဒၣ်န့ၣ်လီၤ. ဒီး 1စီၤပၤအဆၢဒိၣ် 13 အဆၢဖိ 4 န့ၣ် စီၤပၤဒၤဝံးလီၤ. ဒ်ပတဲဖဲမုၢ်ကီၢ်လီၤ. အဝဲမ့ၢ်စီၤပၤတဂၤလၢ မၤကမၣ်တၢ်, မၤကမၣ်တၢ်ဖးဒိၣ်တခါလီၤ. ဘၣ်ဆၣ်သနာ်က့ဒီး ဟဲက့ၤဆူကစၢ်ယွၤအိၣ်လၢတၢ်ပီၢ်ယၢ်လီၤသးနီၢ်နီၢ်လီၤ. လၢတၢ်ဆီၣ်လီၤသးနီၢ်နီၢ်လီၤ. အဃိသတးဒီး ကစၢ်ယွၤဆိၣ်ဂ့ၤက့ၤအီၤန့ၣ်လီၤ. ဒီးစီၤဒၤနံးယ့လး ပကကွၢ်, စီၤဒၤနံးယ့လးန့ၣ် လၢအဝဲဘၣ်တၢ်ဆိၣ်မၢကဲကုၢ်အဆၢကတီၢ်, စီၤပၤထုးထီၣ်တၢ်ကလုၢ်လီၤ. ပှၤကဘၣ်ဘါထီၣ်ဒၣ်စီၤပၤလီၤ. လၢအသီ 30 အတီၢ်ပူၤ ပှၤလၢတဘါထီၣ်ကစၢ်န့ၣ် တၢ်ကတ့ၢ်လီၤအီၤလၢခ့ယုၢ်ကပိာ်ပူၤလီၤ. ဘၣ်ဆၣ်ဒီးစီၤဒၤနံးယ့လးမ့ၢ်ပှၤတဂၤလၢ ယူးယီၣ်ပာ်ကဲကစၢ်ယွၤ, အဲၣ်ကစၢ်ယွၤ, လဲၤတၢ်လၢကစၢ်ယွၤ, သးတီဒီးကစၢ်ယွၤ, အဃိသတးဒီး ဒ်မၤဝဲညီနုၢ်အသိး တနံၤသၢဘျီန့ၣ် ဘါထုကဖၣ်တၢ်လီၤ. တမ့ၢ်ပဲဃာ်အခံဘၣ်, အိးထီၣ်ပဲတြီဖိလီၤ. အဃိသတးဒီးဘၣ်တၢ်ပၢနုာ်အီၤလၢခ့ယုၢ်ကပိာ်ပူၤလီၤ. ဘၣ်ဆၣ်ဒီးကစၢ်ယွၤမၤစၢၤအီၤလီၤ. ဒီးမးသဲအဆၢဒိၣ် 14 အဆၢဖိ 29 တုၤလၢ 31 န့ၣ် ပမ့ၢ်ကွၢ်န့ၣ် စီၤပ့းတရူး အဝဲန့ၣ် ထံၣ်ဝဲဒၣ်ကစၢ်ခရံာ် ဟးလၢထံဖီခိၣ်လၢအယံၤတဘျီန့ၣ်, ကစၢ်ဧၢ, ယကလဲၤလၢနအိၣ်, ဒီးအဲၣ်ဒိးလဲၤဝဲဒီးကစၢ်တဲလီၤဟဲ, သိးဒီးအဝဲလၢတၢ်နာ်အပူၤန့ၣ်လဲၤဝဲဒၣ်လီၤ. ဘၣ်ဆၣ်သနာ်က့ဒီးတုၤလၢ ကွၢ်တၢ်လၢကပိာ်ကပၤတဘျီဃီန့ၣ် လီၤဘျၢဝဲ, နာ်က့ဒီးလၢတၢ်နာ်န့ၣ် ကိးထီၣ်ကစၢ်လီၤ. ကစၢ်ထုးထီၣ်က့ၤအီၤလၢထံကျါ, ဒီးဟဲက့ၤထီၣ်က့ၤဝဲန့ၣ်လီၤ. အဃိသတးဒီးပမ့ၢ်ကွၢ် ပှၤသ့ၣ်တဖၣ်အံၤဘၣ်နီၤ, အဝဲသ့ၣ်အတၢ်အိၣ်မူန့ၣ် လဲၤတၢ်ဒီးကစၢ်ယွၤလၢအတၢ်အိၣ်မူပူၤ ထီဘိတဘိယူၢ်ဃီလီၤ. မ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်, လဲၤတၢ်လၢတၢ်ဘၣ်ကစၢ်အသး, မ့ၢ်ဘၣ်တၢ်ကီတၢ်ခဲဘၣ်ဆၣ်သနာ်က့ဒီး အိၣ်ဒီးတၢ်ပီၢ်ယၢ်လီၤသး ဒီးကစၢ်မၤပူၤမၤဖျဲးလီၤ. မ့ၢ်လီၤဃံၤဘၣ်ဆၣ်သနာ်က့ဒီး အိၣ်ဒီးတၢ်ကိးထီၣ်ကစၢ်, အိၣ်ဒီးတၢ်သန့ၤသးလၢကစၢ်, ဒီးဂဲၤဆၢထၢၣ်က့ၤဝဲန့ၣ်န့ၣ်လီၤ. အဃိသတးဒီးပဝဲသ့ၣ်န့ၣ် လၢပတၢ်အိၣ်မူပူၤန့ၣ် အလီၢ်အိၣ်ဝဲဒၣ်လၢ ပကဘၣ်မ့ၢ်ပှၤသ့ၣ်တဖၣ်လၢ လဲၤတၢ်ဒီးကစၢ်ယွၤလီၤ. ဒီးပဝဲသ့ၣ်တဖၣ်န့ၣ် ပမ့ၢ်ကွၢ်လၢ ပှၤကညီအတၢ်ထံၣ်ဘၣ်နီၤ, ပသးမ့ၢ်တလီၤပလိာ်သးန့ၣ် ပလဲၤတၢ်တသ့ဘၣ်. မိၢ်ပၢ် မ့ၢ်လဲၤတၢ်ဒီးဖိ, ဖိမ့ၢ်ဖီၣ်ဃာ်မိၢ်ပၢ်အစု, မိၢ်ပၢ်မ့ၢ်ဖီၣ်ဃာ်ဖိအစု, ဖိအကျဲတကမၣ်ဘၣ်. အဃိသတးဒီးပဝဲသ့ၣ်တဖၣ်န့ၣ် ဒ်ပမ့ၢ်ကစၢ်ယွၤအဖိအသိးန့ၣ် အလီၢ်အိၣ်ဝဲဒၣ်လၢပကဘၣ်လဲၤတၢ်ဒီးကစၢ်ယွၤကိးနံၤဒဲးလီၤ. ဒီးပကဘၣ်မ့ၢ်ပှၤသ့ၣ်တဖၣ်လၢဒိကနၣ်ကစၢ်ယွၤအကလုၢ်ကထါလီၤ. ကစၢ်ယွၤန့ၣ် ပမ့ၢ်တဲလၢတၢ်အဒိဖိန့ၣ် ပဟးလၢတၢ်လီၢ်လၢပတသ့ၣ်ညါဘၣ်. ဘၣ်မနုၤအဃိ ခဲအံၤပအိၣ်မူတနံၤညါအံၤလီၤ, ခဲမုၢ်ဆ့ၣ်တၢ်ကမၤအသးဒီးပှၤဒ်လဲၣ်, တမ့ၢ်ခဲမုၢ်ဆ့ၣ်ဘၣ် ခဲကၢၢ်လီၤ. ခဲအံၤယကတိၤတၢ်ဖဲအံၤလီၤ, ခဲမုၢ်ကၢၢ်ယမ့ၢ်သံသ့လီၤ. အဃိသတးဒီး ပကဘၣ်အိၣ်ဘူးဘူးတံၢ်တံၢ်ဒီးပကစၢ်ယွၤ, ပကဘၣ်လဲၤတၢ်လၢကစၢ်ယွၤလီၤ. ဒီးကစၢ်ယွၤ ပမ့ၢ်လဲၤတၢ်လၢ တၢ်လၢပတသ့ၣ်ညါအလီၢ်န့ၣ် ပကဘၣ်သူဝဲဒၣ် GPS, ပကဘၣ်သူဝဲဒၣ် GPS အဃိသတးဒီးပကကွၢ် GPS နဲၣ်ပှၤကျဲမနုၤလဲၣ်, ဒီးဒ်အနဲၣ်ပှၤကျဲအသိးန့ၣ် ပကဘၣ်လဲၤလီၤ. ပဝဲသ့ၣ်ပှၤခရံာ်ဖိသ့ၣ်တဖၣ် ကစၢ်ယွၤမ့ၢ်ဒၣ်ပ GPS လီၤ. အဃိသတးဒီးပကဘၣ်ဒိကနၣ်အကလုၢ်, ပကဘၣ်လဲၤဒ်သိးအဝဲအတၢ်နဲၣ်ကျဲ, ဒီးပကမ့ၢ်ပှၤသ့ၣ်တဖၣ်လၢ ဒိးန့ၢ်ဘၣ်တၢ်ဆိၣ်ဂ့ၤ, ပကဘၣ် ပတၢ်အိၣ်မူစ့ၢ်ကီး ကမ့ၢ်တၢ်အိၣ်မူလၢ ဘၣ်ကစၢ်ယွၤအသးန့ၣ် မ့ၢ်တၢ်မ့ၢ်တၢ်တီစ့ၢ်ကီးန့ၣ်လီၤ. ဒီးလၢဖဲအံၤပဝဲသ့ၣ်ပအိၣ်မူဘၣ်လၢ ဆၢကတီၢ်ခဲအံၤန့ၣ် ဖိမုၣ်ဘၣ်လၢတၢ်ကိၢ်တၢ်ဂီၤ တၢ်ကီတၢ်ခဲအဆၢကတီၢ်လီၤ. လၢအပူၤကွံာ်အသီန့ၣ် ပနၢ်ဟူဘၣ်တၢ်သ့ၣ်တဖၣ်န့ၣ် ဖျိဖျိဖျါဖျါလီၤ. မ့ၢ်ဒၣ်ကိၢ်ကိၢ်လၢၤလၢၤဒံးလီၤ. ပှၤအါဂၤဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲသ့ၣ်တဖၣ်အိၣ်ဝဲဒၣ်လၢတၢ်တမုၢ်လၢ်အပူၤလီၤ. အဃိသတးဒီးဆၢကတီၢ်န့ၣ် တၢ်ဘံၣ်တၢ်ဘၢတအိၣ်နီတမံၤဘၣ်. ဒီးပနၢ်ဟူတၢ်သ့ၣ်တဖၣ်စ့ၢ်ကီး တမ့ၢ်တၢ်လၢအဒုးသးခုပှၤဘၣ်. ဒီးတၢ်ကီတၢ်ခဲအိၣ်ဝဲဒၣ်လၢတၢ်လဲၤတၢ်က့ၤ, ဒီးတၢ်ဖံးတၢ်မၤသ့ၣ်တဖၣ်စ့ၢ်ကီး ကီခဲဝဲဒၣ်ကိးခါဒဲးလီၤ. ဒီးလၢတၢ်အီၣ်တၢ်အီစ့ၢ်ကီးလီၤ. ပအီၣ်ဘၣ်ဒၣ်မ့ၤအီစၢ်ဒီး ဖိသၣ်ဆ့ကိးနံၤဒဲးလီၤ. တၢ်အီၣ်တၢ်အီအဝံၣ်အဘဲစ့ၢ်ကီးတအိၣ်ဘၣ် ပတဲသ့. ဒီးခဲအံၤန့ၣ် ပှၤကိးဂၤဒဲးဃၣ်ဃၣ်, ပှၤကိးဂၤဒဲးအတၢ်ဆိကမိၣ် တမ့ၢ်တၢ်လၢအကဆှီဘၣ် ပတဲသ့လီၤ. အဃိသတးဒီးပဝဲသ့ၣ်ပှၤစူၢ်တၢ်နာ်တၢ်သ့ၣ်တဖၣ် ပဘၣ်မ့ၢ်ပှၤသ့ၣ်တဖၣ်လၢလဲၤတၢ်ဒီးကစၢ်ယွၤ လၢကိးနံၤဒဲးအတၢ်အိၣ်မူ, ပကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ပလီၢ်ပဒီသး, ဒီးဟံးန့ၢ်တၢ်ဟ့ၣ်ကူၣ်, ဟံးန့ၢ်တၢ်နဲၣ်ကျဲလၢကစၢ်ယွၤအအိၣ်လီၤ. ပနၢ်ဟူဘၣ်တၢ်သ့ၣ်တဖၣ်န့ၣ် တမ့ၢ်တၢ်မ့ၢ်တၢ်တီခဲလၢာ်ခဲဆ့ဘၣ်. ပှၤခဲလၢာ်အတၢ်ကတိၤတၢ်စ့ၢ်ကီး တမ့ၢ်တၢ်ပနာ်တသ့ဘၣ်ဘၣ်နီၤ. ဆၢကတီၢ်ခဲအံၤန့ၣ် ပနၢ်ဟူဘၣ်တၢ်ကစီၣ်သ့ၣ်တဖၣ်မ့ၢ်ဂ့ၤ, ပနၢ်ဟူဘၣ်တၢ်ကတိၤသ့ၣ်တဖၣ်မ့ၢ်ဂ့ၤ, ပနာ်ခဲလၢာ်တသ့ဘၣ်အဆၢကတီၢ်လီၤ. ဒီးပှၤကိးဂၤဒဲးအတၢ်ဆိကမိၣ်န့ၣ် တကဆှီဘၣ် ပတဲသ့လီၤ. အဃိသတးဒီး ဒ်ပမ့ၢ်ပှၤခရံာ်ဖိအသိးန့ၣ် ပဝဲသ့ၣ်တဖၣ်န့ၣ် ပဘၣ်ပလီၢ်ပသး, ပဘၣ်သ့ၣ်ညါလၢပတၢ်အိၣ်မူပူၤန့ၣ် ကိးနံၤဒဲး ပဘၣ်အိၣ်မူဒီးကစၢ်ယွၤ, ပဘၣ်လဲၤတၢ်ဒီးကစၢ်ယွၤ, ပဘၣ်ဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤအအိၣ်, ပဘၣ်ဟံးန့ၢ်တၢ်နဲၣ်ကျဲလၢကစၢ်ယွၤနဲၣ်ပှၤန့ၣ်လီၤ. ဒီးကစၢ်ယွၤန့ၣ် တပာ်ပှၤ တပာ်ဖိးဃဲပှၤဘၣ်, တပာ်တ့ၢ်ပှၤလၢပကအိၣ်မူဒၣ်ပတၢ်ဒ်န့ၣ်ဘၣ်. စးထီၣ်လၢပမိၢ်အဒၢလီၢ်ပူၤဒီးတုၤလၢမုၢ်မဆါတနံၤအံၤစိာ်ဆှၢပှၤလီၤနီၤ. ပှၤကိးဂၤဒဲးဘၣ်ကွၢ်ဆၢၣ်မဲာ်တၢ်တမံၤတမံၤ တဂၤတမံၤ ဘၣ်ဆၣ်သနာ်က့ဒီး ပဝဲသ့ၣ်ပအိၣ်ဖဲအံၤသ့ၣ်တဖၣ် ပမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤလီၤ. ပအိၣ်ဘၣ်ဂ့ၤဂ့ၤ ပအီၣ်ဘၣ်ဂ့ၤဂ့ၤလီၤ. ပအိၣ်ဘၣ်ဘံၣ်ဘံၣ်ဘၢဘၢလီၤ. ပတဲသ့လီၤ. အဃိသတးဒီးအလီၢ်အိၣ်ဝဲဒၣ်လၢ ပကဘၣ်စံးဘျုးကစၢ်ယွၤလီၤ. ဘၣ်မနုၤလဲၣ် ကစၢ်ယွၤအတၢ်အၢၣ်လီၤအိၣ်ဝဲဒၣ်န့ၣ်လီၤ. မးသဲအဆၢဒိၣ် 28 အဆၢဖိ 20 အကတၢၢ်ဖိတဒ့န့ၣ် တဲပှၤဒ်လဲၣ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲးတုၤတၢ်အစိၤကတၢၢ်လီၤ. အၤမ့ၣ်. ကစၢ်ယွၤတပာ်ဖိးဃဲပှၤဘၣ်, တအိၣ်ဒီးပှၤလၢတဂီၤညါအံၤဘၣ်, တအိၣ်ဒီးပှၤလၢတနံၤဘၣ်, ကိးမုၢ်နံၤမုၢ်နၤဒဲး စိၤကဒဲကကိးဆၢကတီၢ်ဒဲးလီၤ. အဃိသတးဒီးအလီၢ်အိၣ်ဝဲဒၣ်လၢပဝဲသ့ၣ်တဖၣ်စ့ၢ်ကီး ပကမ့ၢ်ပှၤသ့ၣ်တဖၣ်လၢအိၣ်မူဃုာ်ဒီးကစၢ်ယွၤကိးဆၢကတီၢ်ဒဲး, ဟံးန့ၢ်တၢ်နဲၣ်ကျဲလၢကစၢ်ယွၤအအိၣ်, ဒီးမူသကိးလဲၤသကိးလၢတၢ်ဘၣ်ကစၢ်ယွၤအသးန့ၣ်လီၤ. ပကဘၣ်သ့ၣ်ညါလီၤပသးလၢကစၢ်ယွၤအိၣ်လၢပကပၤထီဘိလီၤ. ယဲစိၤယဘါထုကဖၣ်တၢ်လီၤ. ယမၤမံတကဲန့ၣ် ယအိၣ်လၢလီၢ်မံခိၣ်ဒီး ကစၢ်ယွၤဧၢ, ယဂဲၤဆၢထၢၣ်တကဲဘၣ်, ဘၣ်ဆၣ်နအိၣ်လၢယကပၤယသ့ၣ်ညါလီၤ. အဃိယစံးဘျုးနၤလီၤ. ဒီးယဟးမ့ၢ်ကဲထီၣ်တစဲးစိၤ, ကစၢ်ယွၤဧၢ, ယစံးဘျုးနၤလီၤ. ယဟးကဲထီၣ်တစဲးလံ, နဟးလၢယကပၤလီၤ, ယသ့ၣ်ညါလီၤ, ယစံးဘျုးနၤလီၤ. ဒီးယလဲၤခီဖျိတၢ်အိၣ်မူသ့ၣ်တဖၣ်န့ၣ်, တၢ်ဆူးတၢ်ဆါသ့ၣ်တဖၣ် တနံၤတနံၤ, ဒီးခီဖျိမၤနၢၤ ခဲအံၤန့ၣ် ဘၣ်ဘျုးဘၣ်ဖှိၣ် ယလဲၤကဲက့ၤကဲလၢကစၢ်ယွၤအဂံၢ်အဘါလီၤ. အဃိသတးဒီး လၢပတၢ်အိၣ်မူပူၤန့ၣ် ပတအိၣ်တဂၤဘၣ်, ကစၢ်ယွၤအိၣ်လၢပကပၤထီဘိလီၤ. ပဘၣ်ကီဘၣ်ခဲဧါ, ပပျံၤတၢ် ပတဘၣ်ယိၣ်တၢ်ဧါ, ပအိၣ်ဒီးတၢ်တလီၤတံၢ်တလီၤဆဲးသ့ၣ်တဖၣ်ဧါ, ကစၢ်ယွၤသ့ၣ်ညါခဲလၢာ်လီၤ. ဘၣ်မနုၤလဲၣ် ကစၢ်ယွၤအိၣ်လၢပကပၤလီၤ. အဃိသတးဒီးအလီၢ်အိၣ်ဝဲဒၣ်လၢပကဘၣ်မ့ၢ်ပှၤသ့ၣ်တဖၣ်လၢ လဲၤတၢ်ဒီးကစၢ်ယွၤ, ဒီးကိးနံၤဒဲး ကိးဆၢကတီၢ်ဒဲး ပကကတိၤတၢ်ဒီးကစၢ်ယွၤခီဖျိတၢ်ထုကဖၣ်, ဒီးပကဟံးန့ၢ်ကစၢ်ယွၤအတၢ်ကတိၤ, ပကဒိကနၣ်ကစၢ်ယွၤအတၢ်ကတိၤခီဖျိတၢ်ဖးကစၢ်ယွၤအကလုၢ်ကထါ, ဒီးပကဒိၣ်ထီၣ်အါထီၣ်လၢနီၢ်သးစ့ၢ်ကီး, လၢနီၢ်ခိစ့ၢ်ကီး ပကအိၣ်ဒီးတၢ်ဂံၢ်တၢ်ဘါ, မ့ၢ်ဝဲဒၣ်တနံၤညါအံၤ ဒ်ကစၢ်ယွၤပာ်ဖျါယၤအသိးဒီး မ့ၢ်ယတၢ်ဟ့ၣ်ခီဟ့ၣ်နီၤ, ဒီးအိၣ်သကိးအိၣ်ပဟၢယွၤအပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. ဒီးမ့တမ့ၢ်တၢ်လၢတၢ်ပှဲၤဘၣ်ဆၣ်သနာ်က့ဒီး ယဃ့ဘါထုကဖၣ်ဒ်သိးသးမုၢ်စီဆှံ ကဒုးနၢ်ပၢၢ်ပဝဲသ့ၣ်ယွၤအပှၤဂီၢ်မုၢ်သ့ၣ်တဖၣ်ကိးဂၤဒဲး, ဒီးပကဒိၣ်ထီၣ်အါထီၣ်လၢတၢ်အဲၣ်ကစၢ်ပျံၤကစၢ်, ဒီးတၢ်အိၣ်မူဒီးကစၢ်ယွၤကိးနံၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.